ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါနိၣ်ဝ့ဘၢၣ် 9 သီ 2022 ဒီးပကမၤလိသကိးလံာ်ထါစံးထီၣ်ပတြၢၤ အုၣ် 70 အဆၢဖိ 1 ပတုၤလၢ 5 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံ စံးထီၣ်ပတြၢၤတယုၢ်တဘ့ၣ်အံၤန့ၣ် အယုၢ်ယဲအိၣ်အါမးလီၤ. ဒီးခဲပမၤလိပတုၤလၢအယုၢ် 70, ဒီးပစံးဘျုးကစၢ်ဘျုးဖှိၣ်ဒိၣ်မးအသိးန့ၣ်ဒီး ကစၢ်ကအိၣ်ဒီးပှၤ ဒီးအဆၢဖိမံစှၤဝဲဘၣ်ဆၣ်က့န့ၣ်ဒီး နကလုၢ်နကထါမ့ၢ်အိၣ်တၢ်လၢအိၣ်ဒီးအဒိၣ်အယိာ်လီၤ. လၢတၢ်န့ၣ်အဃိသတးဒီး ဒုးနၢ်ပၢၢ်ပှၤ ဒုးကူၣ်သ့ပှၤ ဟ့ၣ်ဂံၢ်ဟ့ၣ်ဘါပှၤ လၢနကလုၢ်နကထါတတီၤအံၤ ပဝဲတဂၤဘၣ်တဂၤ, ပဝဲဟံၣ်ဖိဃီဖိ, ပဝဲဒူၣ်ဖိထၢဖိ ဒူသဝီတၢ်အိၣ်ဖှိၣ်ဖိ ကစၢ်ကွၢ်က့ၤပှၤ လီၤဘုလီၤယံၤ အိၣ်တၢ်လီၢ်တတီၤလၢ်လၢ် ဒီးဘၣ်ဃ့ၢ်မှံဟးဖျိး ဘၣ်သုးလီၢ်သုးကျဲ ဘၣ်ကိၢ်ဘၣ်ဂီၤ ဘၣ်နးဘၣ်ဖှီၣ် ဘၣ်မဲာ်ထံမဲာ်နိ, ကစၢ်ကအိၣ်ဒီးပှၤ ကစၢ်ဆိၣ်ဂ့ၤက့ၤပဝဲတဂၤဘၣ်တဂၤ, ဒီးယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါကအါထီၣ်လၢပဂီၢ်ကိးဆၢကတီၢ်ဒဲးသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 70 အဆၢဖိ 1 ပတုၤလၢ 5, အဝဲခ့ခါကျိာ် တၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် စံးဝဲဒၣ် တၢ်ထုကဖၣ်လၢတၢ်မၤစၢၤအဂီၢ်အံၤန့ၣ်လီၤ. လၢအဲကလံးကျိာ်န့ၣ် အတၢ်ဂ့ၢ်မိၢ်ပှၢ်န့ၣ် စံးဝဲဒၣ်လၢ appeal for help, appeal for deliverance from persecutors အခီပညီန့ၣ်န့ၣ် မ့ၢ်ဒၣ်တၢ်သကွံၢ်ကညးလၢကစၢ်ယွၤ ကမၤပူၤမၤဖျဲးပှၤလၢပှၤလၢအမၤအၢမၤနးပှၤသ့ၣ်တဖၣ်အစုပူၤအံၤန့ၣ်လီၤ. ပဝဲလၢအမၤလိသကိးဒီးန့ၣ် ပမၤထါဒီးပစံးလၢ မၤချ့ဃုနၤနအုၣ်ခီၣ်, အခီပညီကစၢ်ယွၤကမၤချ့ချ့ ဒီးကအုၣ်က့ၤခီၣ်က့ၤပှၤလၢအဃုကစၢ်ယွၤတဖၣ်အဂီၢ် ဒုၣ်ဒါဂုာ်ခံ မဲာ်ဆှးအဂီၢ်အံၤန့ၣ်လီၤ. ဒုၣ်ဒါသ့ၣ်တဖၣ်န့ၣ် ကဂုာ်က့ၤဆူအလီၢ်ခံ ဒီးကဒိးန့ၢ်ဘၣ်တၢ်မဲာ်ဆှးအဂီၢ်အံၤန့ၣ်လီၤ. ဒီးတၢ်ကတိၤလၢညါန့ၣ်န့ၣ်ဒီး တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 1 လီၤ. အဆၢဖိ 1 န့ၣ်စံးဝဲဒၣ်လၢ ယွၤဧၢ, မၤပူၤမၤဖျဲးယၤတက့ၢ်. ယွၤဧၢ, မၤချ့ချ့လၢနကမၤစၢၤယၤတက့ၢ်. တၢ်ထုကဖၣ်တထီဘၣ်, မ့ၢ်ဒၣ်တၢ်ထုကဖၣ်ဖုၣ်ဖုၣ်ဖိလီၤ. ယွၤဧၢ, မၤပူၤမၤဖျဲးယၤတက့ၢ်. ယွၤဧၢ, မၤချ့ချ့လၢနမၤစၢၤယၤတက့ၢ်. အခီပညီန့ၣ်န့ၣ် ပှၤလၢအကယူၢ်လီၤကွံာ်ပှၤ, ထံလၢအကလုၢ်ဘၢပှၤ, မုၣ်ကီၤလံၢ်လၢအခီပညီအဟးဝ့ၤဃုတၢ်ဒီး ကညီတၢ်ရုၢ်ရုၢ်, ဒ်သိးအကယူၢ်လီၤပှၤသ့ၣ်တဖၣ် အိၣ်ဝးတရံးပှၤအဃိသတးန့ၣ်န့ၣ်ဒီး ပဘၣ်ဘါထုကဖၣ်လၢကစၢ်ယွၤကမၤချ့ချ့ လၢကအုၣ်က့ၤခီၣ်က့ၤပှၤအဂီၢ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် နဆၢဒိးန့ၢ်မတၤအတၢ်အုၣ်က့ၤခီၣ်က့ၤနၤလဲၣ်. အခီပညီန့ၣ် ဖဲနဘၣ်ကီဘၣ်ခဲအခါန့ၣ်ဒီး ပှၤလၢအုၣ်က့ၤခီၣ်က့ၤနၤတဂၤမ့ၢ်အိၣ်ထီၣ်ဒီး မ့မ့ၢ်ပှၤအဂ့ၤဒီး အခီပညီနကတုၤဆူတၢ်ဂ့ၤလီၤ. မ့မ့ၢ်ပှၤလၢအအၢတဂၤဟဲအုၣ်က့ၤခီၣ်က့ၤနၤ ဖဲတၢ်ကီတၢ်ခဲတၢ်နးတၢ်ဖှီၣ်ခဲကါဆၢဒီး နကတုၤဒၣ်ဆူဒၣ် တၢ်အၢတၢ်သီတၢ်ခံးတၢ်နးအပူၤလီၤ. လၢညါခီပထံပကီၢ် အခီပညီန့ၣ်န့ၣ် ပအဲၣ်ဒိးထူၣ်ဖျဲးဝဲဒၣ်လၢတၢ်ဖှီၣ်တၢ်ယာ်တၢ်ကီတၢ်ခဲဒီး ပလဲၤဟံးန့ၢ်ဝဲဒၣ် socialist အသနူ communist အသနူသ့ၣ်တဖၣ်, ဒီး မြန်မာ Socialist လမ်းစဉ် တပာ်တံၢ်စနစ် စဲန့ၣ်န့ၣ် နအဲၣ်ဒိးလၢတၢ်ဝဲန့ၣ်အုၣ်က့ၤခီၣ်က့ၤနၤတန့ၢ်ဧၢ, နလဲၤလၢ democracy စးမီၤန့ၣ်တန့ၢ်ဧၢ, နဆိကမိၣ် democracy မတၤအုၣ်က့ၤ, democracy ညါပူၤန့ၣ်န့ၣ် အိၣ်ဒၣ်အမံၤလီၤ. ပှၤလၢအညါပူၤစဲန့ၣ်န့ၣ် ပှၤလၢအအၢအသီစဲန့ၣ်အိၣ်အါကံလီၤ. အဃိသတး ထူသနူ နအဲၣ်ဒိး ပှၤလၢအအိၣ်ဒီးအသနူလၢအဂ့ၤ, ပှၤလၢအအိၣ်ဒီးအစိကမီၤလၢအဂ့ၤ, ပှၤလၢအအိၣ်ဒီးအတၢ်သိၣ်တၢ်သီလၢအဂ့ၤ, ပှၤလၢအအိၣ်ဒီးအလၤကပီၤလၢအဂ့ၤ မ့ၢ်အုၣ်က့ၤခီၣ်က့ၤနၤမးဒီး အဃိသတးန့ၣ် နကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအလၢအပှဲၤ, အလၢအပှဲၤဒီးလီၤထူလီၤယိာ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်ကတိၤလၢညါန့ၣ် ပအိၣ်ဒီးတၢ်သံကွၢ်လၢ နအဲၣ်ဒိးမတၤတဂၤ အတၢ်အုၣ်က့ၤခီၣ်က့ၤနၤလဲၣ်. အခီပညီန့ၣ်န့ၣ် ပှၤတနီၤန့ၣ်လဲၤဒၣ်ဆူ စံထွဲတကပၤ အတၢ်အုၣ်က့ၤခီၣ်က့ၤ, ပှၤတနီၤန့ၣ် အဲၣ်ဒိးလဲၤဒၣ်ဆူအစုစ့ၣ်တကပၤ, အခီပညီန့ၣ်န့ၣ် ဆူ Russia တကပၤ, ဆူမုၢ်နုာ်တကပၤ, ဒီးဆူ UN တကပၤ, နအဲၣ်ဒိးမတၤအုၣ်က့ၤခီၣ်က့ၤနၤ, နအဲၣ်ဒိးလၢကျိသၣ်မျိာ်သၣ်ကအုၣ်က့ၤခီၣ်က့ၤနၤ, နအဲၣ်ဒိးလၢ ASEAN ကအုၣ်က့ၤခီၣ်က့ၤနၤ, ဒ်လဲၣ်ဒ်လဲၣ်ဂ့ၤန့ၣ် တၢ်လၢကစၢ်ယွၤအတၢ်အုၣ်က့ၤခီၣ်က့ၤပှၤ တၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါ တၢ်လၢတၢ်ပှဲၤ, အဝဲန့ၣ်ကအုၣ်က့ၤခီၣ်က့ၤနၤအလၢအပှဲၤ, ဒီးကအုၣ်က့ၤခီၣ်က့ၤနၤလီၤထူလီၤယိာ်လီၤ. မ့တမ့ၢ်ဘၣ်အဃိသတးန့ၣ်ဒီး နကလီၤဘျၢက့ၤလၢတၢ်ဒဲးဘးတၢ်အၢတၢ်သီ တၢ်လၢအကယူၢ်လီၤကွံာ်နၤသ့ၣ်တဖၣ်, ဒီးနကဟးဂီၤက့ၤကဒီးအံၤန့ၣ်လီၤ. အဃိသတးန့ၣ်န့ၣ်ဒီး ယွၤဧၢ, မၤပူၤ ပအဲၣ်ဒိးမတၤအတၢ်မၤပူၤမၤဖျဲးပှၤလဲၣ်. အဝဲန့ၣ် မ့ၢ်တၢ်ကတိၤလၢညါအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် အတၢ်ဂ့ၢ်အံၤန့ၣ်မ့ၢ် ဖှီၣ်ဖိနးဖှီၣ်ကိးထီၣ်ယွၤ, ပှၤဖှီၣ်ဖိယာ်ဖိ, တမ့ၢ်ထဲအဖှီၣ်ယာ်ဧၢ, နဖှီၣ်နယာ်ဒီး နမ့ၢ်မၤဘၣ်တၢ်လၢ ပဲာ်ပဲာ်ပါပါလၢတၢ်ကိၢ်ကျါ လၢတၢ်ဆူၣ်ကျါ လၢကပံာ်ဘၣ်ဘီကျါ, နဖှီၣ်နယာ်ဒီး နမ့ၢ်မၤဘၣ်တၢ်မုာ်မုာ်ခုၣ်ခုၣ်ဒီး နကသးမုာ်ဒံး နကအီၣ်ဘၣ်အီဘၣ်ဒံးနစု, အခဲန့ၣ် ဖှီၣ်ယာ်ဖဲန့ၣ် ပှၤမၤနးမးဖှီၣ်ဖဲန့ၣ် အဃိသတးပမၤထါဒီးပစံးလၢ ဖှီၣ်ဖိနးဖှီၣ်ကိးထီၣ်ယွၤ, ယွၤဧၢ, ချ့ချ့ မၤစၢၤယၤအံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 1 ဒီးအဆၢဖိ 5 လီၤ. ခဲလၢာ်ခဲဆ့န့ၣ်အိၣ်ဒၣ် ယဲၢ်ဆၢဖိအလီၤ. အဃိသတးန့ၣ်ဒီး တၢ်ဂ့ၢ်တၢတမံၤန့ၣ်န့ၣ် ပနီၤလီၤဆူအဆၢဖိ 10 ဆၢဖိန့ၣ်လီၤ. အဝဲအဆၢဖိ 1 ဒ်ဒီးပဖးဝံၤ, ယွၤဧၢ, မၤပူၤမၤဖျဲးယၤတက့ၢ်. ယွၤဧၢ, မၤချ့ချ့ လၢနကမၤစၢၤယၤတက့ၢ်. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်ဖဲ စီၤယူဒၤအံၣ်စကၤရံယိာ် ကဆါလီၤကွံာ်အီၤ ခဲခါဆၢကတီၢ်ဒၣ်လဲာ် ကစၢ်သးဘိယ့ၣ်ၡူးခရံာ်စံးအီၤလၢ နမၤတၢ်န့ၣ် မၤရၤရၤတက့ၢ်. အခီပညီန့ၣ် သုဒံၣ်သုဒၣ်မုၣ်ကိးဂ့ၤ ဟးဂ့ၤဂီၤဃုပှၤလၢအကယူၢ်လီၤဝဲလီၤ. အဃိသတးန့ၣ်န့ၣ်ဒီး တၢ်လၢဒ်ခ့ယုၢ်, ခ့ယုၢ်န့ၣ်တဃၢၤ, ခ့ယုၢ်န့ၣ်ချ့လီၤ. အဃိသတးန့ၣ်န့ၣ်ဒီး မ့ၢ်လၢဒုၣ်အၢဒါသီသ့ၣ်တဖၣ်န့ၣ် ကဟဲတုၤအိၣ်ပှၤချ့ချ့အဃိသတးဒီး ပလိၣ်ဘၣ်ကစၢ်ယွၤအတၢ်မၤစၢၤန့ၣ်ချ့ချ့လီၤ. ပမ့ၢ်လူၤတၢ်တီတၢ်လိၤဒီး လူၤအီၤချ့ချ့စ့ၢ် ပာ်လီၤနသးကျၢၤမုဆူ ဒီးကတဲာ်ကတီၤက့ၤနသး ဘှီက့ၤနသး တဘၣ်သုးနံၤသုးသီသုးဆၢသုးကတီၢ် လၢနတၢ်အိၣ်မူအပူၤလၢနကဒိးန့ၢ်ဘၣ်ယွၤအတၢ်မၤစၢၤအဂီၢ်အံၤန့ၣ်တဂ့ၤ. ယွၤဧၢ, မၤချ့ချ့လၢနကမၤစၢၤယၤတက့ၢ်. ဒီးအဆၢဖိ 5 န့ၣ်စံးဝဲဒၣ်, ယဲဒၣ်အံၤ ယမ့ၢ်ပှၤဘၣ်နးဘၣ်ဖှီၣ် ဒီးပှၤဖှီၣ်ဖိယာ်ဖိလီၤ. ပှၤဖှီၣ်ဖိယာ်ဖိအမဲာ်ညါန့ၣ်န့ၣ် ဘၣ်နးဘၣ်ဖှီၣ်ဒံး. အဃိသတးလၢညါခီယတခွါတဂၤန့ၣ် အဝဲထူစံၣ်လၢတၢ်ဆူၣ်ခါဒီး အဝဲထူစံၣ်ဒီး အဝဲတဲဒၣ်လၢတၢ်ဆူၣ်ခါ ပထူစံၣ်န့ၣ်မုာ်လီၤ. တမ့ၢ်ဧၢ, တၢ်ဆူၣ်ခါန့ၣ် ကလံၤသီၣ်ဂီၤမူခိၣ်မူလိၤ ကပံာ်ဘၣ်ဘီ တဘၣ်မၤတၢ်ဝဲန့ၣ်န့ၣ် အခီပညီန့ၣ် လၢကပံာ်ဘၣ်ဘီကျါန့ၣ် ပဲာ်ပါန့ၣ် တၢ်ယီၤခါန့ၣ် အိၣ်ဒၣ်တၢ်ကိၢ်လီၤ. နလဲၤဘၣ်တၢ်ဆံးက့ လက်ခင်းမိုးသး ဒီးအဝဲတဲဒၣ်ဒ်အံၤ, တၢ်ဆူၣ်ခါန့ၣ် နမ့ၢ်မၤတၢ်န့ၣ် ပပှၤတဃ့နၤတၢ်ဂိၢ်စ့ၢ်ဧၢ တၢ်အီၤမနုၤမတၤ, တုၤတၢ်ယီၤထီၣ်တဘျီဃီန့ၣ်ဒီး ပှၤတဲနၤတၢ်ဂိၢ်စ့ၢ်တအ့ကၢၢ်န့ၣ် နကဘၣ်ဟ့ၣ်ထဲလဲၣ်ထဲလဲၣ် နကဘၣ်မၤဒ်လဲၣ်ဒ်လဲၣ်တဘျီ အဝဲနသးတမုာ်ဧၢ, နဘၣ်ဖှီၣ် အၢနၤန့ၣ်ဒ်နမၤတၢ်လၢတၢ်ဆူၣ်ခါအကတီၢ်လီၤ. အဝဲတဲဒ်န့ၣ် ယတသးပ့ၤနီၣ် ဒီးယတဲက့ၤတဘျီဘၣ်တဘျီစ့ၢ်ကီးလီၤ. အဃိသတးတဘျီတခီၣ်န့ၣ် ပဖှီၣ်ပယာ်ဖဲန့ၣ် ပဘၣ်နးဘၣ်ဖှီၣ်ဖဲန့ၣ် တၢ်အၢတၢ်သီတၢ်ခံးတၢ်နၤသ့ၣ်တဖၣ် အဝဲမၤတံာ်တာ်ပှၤအံၤန့ၣ်လီၤ. အဃိသတးန့ၣ် ယဲဒၣ်အံၤ ယမ့ၢ်ပှၤဘၣ်နးဘၣ်ဖှီၣ် ဒီးပှၤဖှီၣ်ဖိယာ်ဖိလီၤ. မၤချ့ချ့လၢယဂီၢ် ယွၤဧၢ, နမ့ၢ်ယတၢ်မၤစၢၤ ဒီးယတၢ်မၤပူၤဖျဲးလီၤ. ယွၤဧၢ, သုးနံၤသုးသီတဂ့ၤ. အနီၢ်နီၢ်ဒ်ဒီး ကစၢ်ယွၤဒ်ဒီး တသုးနံၤသုးသီဘၣ်. ကစၢ်ယွၤန့ၣ်ကွၢ်လီၤဒၣ်ပှၤကိးဆၢ, ဒၣ်ပှၤလၢအသုးနံၤသုးသီန့ၣ် အိၣ်ဒၣ်ပှဲၤဒၣ်သ့ၣ်တဖၣ်လီၤ. အဃိသတးန့ၣ်န့ၣ်ဒီး ပမ့ၢ်အိၣ်ဒီးတၢ်ဃူတၢ်ဖိး ဟဲက့ၤဆူကစၢ်ယွၤအအိၣ်လၢသူၣ်တဖျၢၣ်ဃီ သးတဖျၢၣ်ဃီ, အဝဲကိးထီၣ်က့ၤကစၢ်ယွၤဒီး အဝဲန့ၣ်ကစၢ်ယွၤကမၤစၢၤပှၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤ တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ် မ့ၢ်အဆၢဖိ 13 န့ၣ်လီၤ. ပှၤဃုတၢ်အၢဂုၤက့ၤခံ, ပှၤဃုယသးမဲာ်ဆှးလံန့ၣ်လီၤ. အဃိသတးန့ၣ် တုၤနဟဲက့ၤဆူကစၢ်ယွၤအအိၣ်လၢအဆိအချ့န့ၣ်ဒီး ပှၤလၢအဃုတၢ်အၢလၢနၤသ့ၣ်တဖၣ်န့ၣ် ကဂုၤက့ၤဆူအလီၢ်ခံ, ဒီးပှၤလၢအဃုနသးသမူသ့ၣ်တဖၣ်န့ၣ်န့ၣ် ကမဲာ်ဆှးက့ၤဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 10 ဒီးအဆၢဖိ 3 လီၤ. အဆၢဖိ 10 အဆၢဖိ 3 န့ၣ်စံးဝဲဒၣ်, ပှၤလၢအဃုယသးတဖၣ်န့ၣ် မ်အမဲာ်ဆှး, ဒီးမ်အဘၣ်တၢ်ပာ်မဲာ်ဆှးအီၤန့ၣ်တက့ၢ်. ပှၤလၢအဘၣ်အသးလၢယဘၣ်တၢ်အၢတဖၣ်န့ၣ် မ်တၢ်ဒုးဂုၤက့ၤအခံ, ဒီးဘၣ်တၢ်ပာ်မဲာ်ဆှးအီၤန့ၣ်တက့ၢ်. ပှၤလၢအစံးအၤဟါ, အၤဟါန့ၣ်, မ်တၢ်ဒုးဃၣ်ကဒါက့ၤအီၤလၢအတၢ်မဲာ်ဆှး အဘူးအလဲအဂီၢ်န့ၣ်တက့ၢ်. အဃိသတး လံာ်စီဆှံတတီၤအံၤ 10 ဆၢဖိန့ၣ် တၢ်မဲာ်ဆှးအိၣ်ဝဲဒၣ်လွံၢ်ဘျီ, လၢပှၤလၢအဃုသးသမူ ပှၤလၢအဃုဝဲဒၣ် ယတၢ်မဲာ်ဆှးသ့ၣ်တဖၣ်န့ၣ် အဝဲကဘၣ်တၢ်ဘၣ်မဲာ်ဆှးက့ၤအီၤန့ၣ်လီၤ. အဃိသတးန့ၣ်ဒီး တၢ်မဲာ်ဆှးအလီၢ်စံးဒၣ်န့ၣ်န့ၣ် နတဒိးန့ၢ်ဘၣ်က့ၤ အခီပညီန့ၣ်န့ၣ် တၢ်လၤတၢ်ကပီၤ နီတဘျီလၢၤဘၣ်အံၤန့ၣ်လီၤ. အဃိပှၤအၢပှၤသီကဂုၤက့ၤအခံ, ဒီးကဘၣ်တၢ်မဲာ်ဆှး, ဒီးတၢ်လၢအကူၣ်ထီၣ်အၢအသီသ့ၣ်တဖၣ်အံၤန့ၣ်န့ၣ် ကလီၤဘၣ်က့ၤအီၤအံၤန့ၣ်လီၤ. အဃိသတးန့ၣ်ဒီး နမ့ၢ်ကူၣ်အၢပှၤမ့ၢ်န့ၣ် နကဒိးဘၣ်က့ၤ တၢ်အၢလၢပှၤဂၤအလီၢ်လီၤ. နမ့ၢ်ကူၣ်ဂ့ၤပှၤမ့ၢ်ဒီး နကဒိးန့ၢ်ဘၣ်က့ၤတၢ်ဂ့ၤ လၢပှၤဂၤအဂီၢ်စ့ၢ်ကီးအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ်, မ်ယွၤပာ်ဒိၣ်ပာ်ထီၣ်ထီ ပှၤဃုနၤသူၣ်ဖှံသးညီ အဆၢဖိ 4 န့ၣ်လီၤ. ပှၤလၢအဃုနၤခဲလၢာ်န့ၣ် မ်သူၣ်ဖှံသးညီ သူၣ်ခုသးခုလၢနပူၤတက့ၢ်. ပှၤလၢအအဲၣ်ဒိးနတၢ်အုၣ်က့ၤခီၣ်က့ၤတဖၣ်န့ၣ် မ်အစုတထံၣ်ဃီ မ်ယွၤဘၣ်တၢ်ပာ်ဒိၣ်ပာ်ထီန့ၣ်တက့ၢ်. အဃိသတးန့ၣ်ဒီး ပှၤလၢအဃုနၤခဲလၢာ်န့ၣ် ကသူၣ်ခုသးခု ကသူၣ်ဖှံသးညီလၢဃုဆိယွၤအဘီအမုၢ်, ဒီးတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. ဃုတၢ်တက့ၢ်, ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်, သုကထံၣ်, ဒိတကျိာ်တၢ်တက့ၢ်, ဒီးတၢ်ကအိးထီၣ်န့ၢ်လၢသုဂီၢ်လီၤ. ပှၤလၢအဃုကစၢ်ယွၤခဲလၢာ်ခဲဆ့န့ၣ် ကဒိးန့ၢ်ဘၣ်က့ၤ တၢ်သူၣ်ခုသးခု သူၣ်ဖှံသးညီ, ဒီးပှၤလၢအအဲၣ်ဒိးကစၢ်ယွၤအတၢ်အုၣ်က့ၤခီၣ်က့ၤတဖၣ်န့ၣ် အဝဲန့ၣ်ကစၢ်ယွၤကဘၣ်တၢ်ပာ်ဒိၣ်ပာ်ထီ, ဒီးအဝဲသ့ၣ်တဖၣ်န့ၣ် ကဘၣ်တၢ်အုၣ်က့ၤခီၣ်က့ၤအဝဲသ့ၣ်တဖၣ် လီၤထူလီၤယိာ်အံၤန့ၣ်လီၤ. အဃိသတးဒီးလံာ်စီဆှံတတီၤအံၤန့ၣ် သိၣ်လိပဝဲဒၣ်သ့ၣ်တဖၣ်လၢ ပကဟဲက့ၤဆူကစၢ်ယွၤအအိၣ်ချ့ချ့, ဒီးပကပာ်လီၤပသး, ပကဟ့ၣ်က့ၤတၢ်ဆၢကတီၢ်, ဒီးပကသန့ၤပသးလၢအီၤ, ဒီးပကလဲၤတၢ်လၢယွၤအတၢ်ဘၣ်အသးအပူၤ, ဒီးကစၢ်ယွၤအဘျုး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤန့ၣ် ကတုၤအိၣ်ပှၤလၢအဆိအချ့အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပတၢ်အိၣ်မူအပူၤတဘျီတခီၣ်န့ၣ် ပသုးဆၢသုးကတီၢ် ပမၤလၢာ်ဂီၤကလီ တၢ်ခွဲးတၢ်ယာ်သ့ၣ်တဖၣ် ဒီးယွၤအဘျုးအဖှိၣ် တၢ်ဆိၣ်ဂ့ၤဆိၣ်ဝါလၢကတုၤအိၣ်ပှၤချ့ချ့သ့ၣ်တဖၣ်အံၤန့ၣ် တတုၤအိၣ်ပှၤဘၣ်. လံာ်စီဆှံတတီၤအံၤသိၣ်လိပဝဲဒၣ်သ့ၣ်တဖၣ် ဒ်သိးဒီးယွၤအဘျုးကဘၣ်ပှၤချ့ချ့အဂီၢ်ဒီး ပကဟဲက့ၤဆူကစၢ်ယွၤအအိၣ်ချ့ချ့, ပဝဲဟံၣ်ဖိဃီဖိ ပဝဲဒူသဝီ ပတၢ်အိၣ်ဖှိၣ်ဖိသ့ၣ်တဖၣ် ဒီးတကတီၢ်အံၤဒီးပကထံၣ်က့ၤ တၢ်မ့ၢ်တၢ်တီအကျဲ, ပကဟဲက့ၤဆူကစၢ်ယွၤအအိၣ်လၢပသူၣ်တဖျၢၣ်ဃီသးတဖျၢၣ်ဃီ, ပကသးဝံၣ်ကညးက့ၤကစၢ်ယွၤ, ပကဘါထီၣ်ကစၢ်ယွၤဒီး ဃူဃူဖိးဖိးလၢတၢ်အဲၣ်တၢ်ကွံအပူၤ ကသ့ဒၣ်ဝဲဒီးယွၤအတၢ်မၤစၢၤ, ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကတုၤအိၣ်ပှၤလၢအဆိအချ့ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤက့ၤပှၤ, ဆိၣ်ဂ့ၤက့ၤပှၤကလုာ်ပှၤကညီ ဒီးပဒိၣ်ပပှၢ် ဒီးသုးမုၢ်သံၣ်ဘိ စီၤလိၤစီၤပၤသ့ၣ်တဖၣ်, ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤတၢ်တီတၢ်လိၤကမၤနၢၤတၢ်, ဒီးကစၢ်ဆိၣ်ဂ့ၤက့ၤပသုးဖိသံၣ်ဖိသ့ၣ်တဖၣ် သုးခိၣ်သုးနၢ် သုးရ့ၣ်သုးရဲၣ် သုးဒ့သုးတြၢ်သ့ၣ်တဖၣ် သူၣ်ဒူသးဒူသ့ၣ်တဖၣ် ကစၢ်ကွၢ်က့ၤပှၤထံဖိကီၢ်ဖိ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ သုးလီၢ်သုးကျဲ ကလုာ်တကလုာ်ဘၣ်တကလုာ်ကထံၣ်က့ၤ တၢ်တီတၢ်လိၤတၢ်ပူၤဖျဲးလၢကစၢ်ယွၤအပူၤ ဒီးပှၤလၢအမၤအၢမၤသီတၢ်သ့ၣ်တဖၣ် အဝဲသ့ၣ်တဖၣ်န့ၣ် ကဘၣ်တၢ်လီၣ်ထီၣ်ဟီထီၣ်ကွံာ်အီၤလၢအဆိအချ့ ဒ် ဘၤဘူလိၣ်အဘီအမုၢ်လီၤပှီၢ်ကွံာ်ဝဲအသိးန့ၣ်ဒီး တၢ်တတီတလိၤသ့ၣ်တဖၣ်အံၤ ကလီၤပှီၢ်ကွံာ်ဝဲ, ဒ်ရိမ့ၤအဘီအမုၢ်လီၤပှီၢ်ကွံာ်အသိးန့ၣ်ဒီး ဒ် Germany အဘီအမုၢ်, Russia အဘီအမုၢ်သ့ၣ်တဖၣ်လီၤပှီၢ်ကွံာ်အသိးန့ၣ်ဒီး တၢ်တတီတလိၤသ့ၣ်တဖၣ်အံၤ ကလီၤပှီၢ်ကွံာ်ဝဲဒီး တၢ်ဂ့ၤတၢ်ဝါသ့ၣ်တဖၣ် ကမဲထီၣ်က့ၤလၢထံလီၢ်ကီၢ်ပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤ